ဂီၤလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, ဆၢဂ့ၤဆၢဝါဒီးပှၤကလုာ်ပှၤကညီဖိသ့ၣ်တဖၣ် သုကဘၣ်ဆိၣ်ဂ့ၤဆိၣ်ဝါမးန့ၣ်အီၤကဲ, ပူၤဖျဲးတၢ်ခိၣ်ကၠူကနၣ်အံၤ, အဝဲန့ၣ်မ့ၢ်ဝဲဒၣ် ကြ့ရိတၢ်ဆၢဂ့ၤဆၢဝါဘၣ်သုလီၤနီၤ. အခဲနီၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ, ဂီၤလၢဂီၤလၢ brother ပနၢ်ဟူဘၣ်တၢ်ကစံၣ်တၢ်ကစီၣ်အံၤမုၢ်ဒိၣ်မး, လၢပသုးမုၢ်သံၣ်ဘိသ့ၣ်တဖၣ် လၢ ပနၢ်ဟူဘၣ်သးလၢသုးက့လွံၢ်တခီပၤလၢ KNDO သ့ၣ်တဖၣ်န့ၣ် ထီၣ်မၤနံၤကဒီးဒုၣ်ဒါတၢ်လီၢ်တၢ်ကျဲတတီၤကဒီးလံနီၤ, တၢ်ဆိၣ်ဂ့ၤလီၤမးတဲ, မ့ၢ်တဲတၢ်ကတိၤလၢအလၢာ်န့ၣ် ဆၢကတီၢ်ခဲအံၤဒ်ပယီၤဒ် ကၠီၣ်ထံလီၤသးဖးဒိၣ်ညါလံကဲနၤ အဃိန့ၣ် ပပှၤကလုာ်ကညီဖိသ့ၣ်တဖၣ် ပလိၣ်ဘၣ်တၢ်ဃူတၢ်ဖိးဒီးတၢ်အဲၣ်တၢ်ကွံလီၤ. ထီဘိန့ၣ် ပတဲလီၤသ့ၣ်နီၣ်ဘၣ်ပပှၤကလုာ်လၢတၢ်ထုကဖၣ်, ပဆီၣ်ထွဲလၢကျိၣ်လၢစ့တၢ်ထူးတၢ်တီၤ မ့ၢ်တန့ၢ်ဘၣ်ဆၣ်သနာ်က့ဒီးမး, ပသုတတဲနးတဲဖှီၣ်လိာ်သးတဂ့ၤ, ပသုဆီတန့ၢ်လိာ်သးတဂ့ၤ ပအဲၣ်ဒိးတဲသး, မ့ၢ်သ့တခီန့ၣ် ပကဟ့ၣ်ဂံၢ်ဘါသကိးလိာ်ပသးဒီး ပဘၣ်ဆီၣ်ထွဲသကိးလိာ်သးလၢ တၢ်စံးတၢ်ကတိၤလၢအကြၢးဘၣ်မး ပအဲၣ်ဒိးတဲသးန့ၣ်, ပပှၤကလုာ်ကညီဖိသ့ၣ်တဖၣ်န့ၣ် မ့ၢ်အိၣ်ဒီးတၢ်ဃူတၢ်ဖိးန့ၣ် ပမၤနၢၤတၢ်သ့လီၤ ပအဲၣ်ဒိးတဲသးယဲန့ၣ်နီၤ မ့ၢ်ဧါ. အဃိအဲၣ်ဒိးတဲဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် မိၢ်ပၢ်သရူးသရၣ်သ့ၣ်တဖၣ် သုကနၢ်ဟူဘၣ်ဃုသ့ၣ်ညါဒီးမၤလီၤတံၢ်အီၤ လၢသုးက့လွံၢ်တခီပၤ မ့ၢ်တၢ်အိၣ်သးဒ်လဲၣ်ဒ်လဲၣ်န့ၣ် သုဒွးကဘၣ်လီၤ. အဃိန့ၣ် ပှၤမ့ၢ်တဲဝဲဒ်လဲၣ်နီၤ တလိၣ်လၢပသူၣ်ဆံးသးဆံး သူၣ်ဂီၤသးဂီၤ ဆၢကတီၢ်ဘၣ်လံလၢပဘၣ်အိၣ်ဃူအိၣ်ဖိးလံအနီၢ်ကီၢ်န့ၣ် တၢ်သဘံၣ်သဘုၣ်န့ၣ် တလိၣ်ဘၣ်တဲလၢၤဘၣ်. မ့ၢ်ဧါ, ပဂဲၤဆၢထၢၣ်သကိးဒီးပှၤလၢတၢ်ဃူတၢ်ဖိးတၢ်အဲၣ်တၢ်ကွံအီၤ, ပကဟ့ၣ်ဂံၢ်ဘါသကိးလီၤပှၢ်သးလီၤ. ဒီးမ့ၢ်အိၣ်လီၤနၤတဲယၤတဲနၤတဲယၤ နၤအုၣ်ယူၤယၤအုၣ်ယူၤလၢဖးကွၢ်ထံးဒံးတၢ်ဘျုးအဖှိၣ်လၢပဂီၢ်တအိၣ်နီတမံၤဘၣ်. ဒီးတၢ်စံးတၢ်ကတိၤလၢလီၤရၢၢ်လီၤစဲးဒီး တၢ်စံးတၢ်ကတိၤလၢကတိၤဆါလီၤသးသ့ၣ်တဖၣ်န့ၣ်မး ပသုတတဲလၢၤကွၢ်တဂ့ၤ. မ့ၢ်တဲဒီးတဲလၢတၢ်ဟ့ၣ်ကူၣ်ဟ့ၣ်ဖးလိာ်သး လၢကဲဂံၢ်ကဲဘါ ကဲဘျုးကဲဖှိၣ်လၢပှၤကလုာ်ပှၤကညီဖိအဂီၢ် ပှၤဒိကနၣ်တၢ်သ့ၣ်တဖၣ်နာ်က့ ဒ်သိးပတဲအပူၤကွံာ်လီၤ. အိၣ်စ့ၢ်ကီးဒီးသရူးသရၣ် အိၣ်စ့ၢ်ကီးဒီးခိၣ်နၢ် အိၣ်စ့ၢ်ကီးဒီးဖိဒိၣ်ကၢ်လံၤ ပှၤဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်, အဃိတၢ်ကတိၤလၢလီၤရၢၢ်လီၤစဲးသ့ၣ်တဖၣ်ဒီး ပသုတသူအီၤကွၢ်တဂ့ၤ. မ့မ့ၢ်တခီန့ၣ် ပကမၤကွၢ်လၢအဂ့ၤကတၢၢ်တခါခါ ယဟ့ၣ်ကူၣ်ဟ့ၣ်ဖးလီၤကွၢ်သးလၢအဂ့ၤ လၢပဖိကွၢ်သူၣ်ကၢ်သးဘီသ့ၣ်တဖၣ်ဒိလီၢ်ခံဒီး ကွၢ်လိကွၢ်ဒိန့ၢ်ကွၢ်လၢအဂ့ၤကတၢၢ်တခါခါဝဲဒၣ် ဟါလိဟါလိ ဆိၣ်ဂ့ၤချ့ လဲၤတၢ်မၤခဲ တၢ်ကတိၤလၢလီၤရၢၢ်လီၤစဲးသ့ၣ်တဖၣ်ဒီး ပသုတသူအီၤတဂ့ၤမး ပအဲၣ်ဒိးတဲသးယါန့ၣ် မ့မ့ၢ်တခီဒီး ပကဟ့ၣ်ဂံၢ်ဘါသးလၢတၢ်လၢအဂ့ၤကတၢၢ်တခါခါ ပမ့ၢ်အိၣ်လီၤလၢ နၤတဲဆါယၤတဲဆါနၤ ဆိၣ်ယၤဆိၣ်ဒီး တၢ်ကဲဘျုးလၢပဂီၢ်တအိၣ်ဘၣ် ပအဲၣ်ဒိးတဲသးယါန့ၣ်မ့ၢ်ဧါ. ပမ့ၢ်ကွၢ်လၢ social media ဒီး ပအဲၣ်ဒိးနၢ်ဟူကွၢ်လၢ ပှၤကညီဖိဒိၣ်ဃူမးလီၤ. ဘီမုၢ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ သူၣ်ကၢ်သးဘီမ့ၢ်ဂ့ၤ ခိၣ်နၢ်မ့ၢ်ဂ့ၤ သရူးသရၣ်မ့ၢ်ဂ့ၤ ပှၤသ့ၣ်တဖၣ်ဃူမး ကတိၤထဲတၢ်ဃူတၢ်ဖိးအဂ့ၢ်အကျိၤလီၤ. အဃိန့ၣ် ပသူၣ်ခုသးခုယံၤမး ပအဲၣ်ဒိးတဲသးယါန့ၣ် အယၤန့ၣ် ကိၢ်ဝါလီၤတဘျီဃီဒီး တၢ်သီၣ်တ့ၢ်အီၤ နၤဆိၣ်ယၤဆိၣ်လီၤ ဝဲဃဲၤသံလၢာ်လံအီၤ မၤပ့ၢ်လၢၤဝဲလဲၣ်မ့ၢ်ဧါ. တမ့ၢ်တၢ်ဂ့ၤနီတစဲးဒီး အဃိန့ၣ် ဘၣ်တဲသးခါဆူမဲာ်ညါ ပလိၣ်ဘၣ်စ့ၢ်ကီးလီၤ တၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်သ့ၣ်တဖၣ်နီၤ ပှၤဒုး ပှၤထီၣ်တၢ်လီၢ်ကျဲမ့ၢ်န့ၣ် ကထီၣ်ဒၣ်ဝဲဟီတဘၣ်နၢ်ဘၣ် KNDO ထီၣ်မ့ၢ်န့ၢ်ဒီးဝံၤလီၤ KNLA ထီၣ်မ့ၢ်ဝံၤဒီးဝံၤလီၤမ့ၢ်ဧါ. KTLA မ့ၢ်ဒုးတၢ်ဒီးဝံၤလီၤ. အဲၣ်ဒိးတဲသးယါန့ၣ် ပသုတဘၣ်ကွၢ်ဆံးကွၢ်တလီၤဒီး ဃူတၢ်အ့ၣ်လိာ်ဆိးက့တဂ့ၤ ပအဲၣ်ဒိးတဲသးယါန့ၣ် အဃိန့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ် ထီဘိန့ၣ် ပဂဲၤဆၢန့ၣ် ပတဲလီၤ တၢ်ဃူတၢ်ဖိးအကျဲ ဘၣ်ဆၣ်သနာ်က့ ပှၤလၢအယူဒ့ခံဒီးဃီန့ၣ် အိၣ်စ့ၢ်ကီးလီၤ. တမ့ၢ်ပှၤအါဒံအါဂၤဘၣ်ဘၣ် စှၤဒံစှၤဂၤလီၤ. အဃိန့ၣ် ပအဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ပလီၢ်ပဒီလိာ်သး လၢပှၤသုးက့ယဲၢ်လီၤဆီဆီ ပှၤသုးက့ယဲၢ်ဒီး စှၤဒံစှၤဂၤနာ်က့ တမ့ၢ်အါဒံအါဂၤဘၣ် ခံဂၤဖိသၢဂၤဖိလီၤ. ပှၤလၢတဲလီၤတၢ်န့ၣ်နာ်က့ သ့ၣ်ဂ့ၤ ပှၤအိၣ်ဒ့ခံအိၣ်ဒီဃီတၢ်ယဲလီၤ. အအိၣ်သုးက့ယဲၢ်မုၢ်တြီၢ်ကီၢ်ရ့ၣ်ယဲလီၤ. ကွၢ်ဒီးကွၢ်ရဲၣ်ရဲၣ်လီၤ. အဃိန့ၣ် ဆိကမိၣ်ထံလီၤ သုအိၣ်ဖျဲၣ်ထီၣ်ဖဲလဲၣ် သုဟဲလီၤတၢ်လီၢ်ဖဲလဲၣ် မ့ၢ်ဧါ. သုကဘၣ်ဒွးအဂီၢ်က့ၤ တၢ်လၢအဘၣ်ထဲလဲၣ်ကမၣ်ထဲလဲၣ်ဒီး ဆိကမိၣ်ဒီးပဲာ်ထံနီၤဖးကွၢ်လၢအဂ့ၤကတၢၢ်တခါခါက့ၤ ယဲန့ၣ်ဒီးသုတဆိကမိၣ်က့ၤဘၣ်. မ့ၢ်အိၣ်လီၤဒီးသုထံၣ်ကမူၤထံၣ်ကမၣ် သုခိၣ်သုနၢ်တၢ်ဖံးတၢ်မၤ သုးက့ယဲၢ်ကဲပှၤဒုးတၢ်ပှၤဟ့ၣ်လီၤပှၤသးသမူဒီဒူၣ် တလါကတီၢ်တလါကတီၢ်န့ၣ် အိၣ်မးမးလီၤ. ဃုသ့ၣ်ညါဒီးမၤလီၤတံၢ်အီၣ်ကွၢ်လီၤတံၢ်လီၤဆဲး ပပှၤကလုာ်ဘၣ်တူၢ်ဆါခီၣ်ဆါ သုးမုၢ်သံၣ်ဘိသ့ၣ်တဖၣ်တူၢ်ဆါခီၣ်ဆါသးလဲၤလိၤ ဒိၣ်ဘၣ်လၢသုက နၢ်ပၢၢ်လိာ်သးဒီးဟ့ၣ်ဂံၢ်ဘါသကိးလီၤကွၢ်သးအံၤ, သုတမ့ၢ်ပှၤဃူဝဲတအ့ၣ်လိာ်ဆိးက့ဒီယုၢ်တဂ့ၤ, တမ့ၢ်တၢ်လၢအဂ့ၤအဘၣ်ဘၣ်, တမ့ၢ်တၢ်လၢအကြၢးဘၣ်ဘၣ် ယတဲသးယဲန့ၣ်, ထိၣ်ဖိထူဖိသးဘၣ်လံ အဆၢကတီၢ်ခဲအံၤန့ၣ်, ပဒုၣ်ပဒါန့ၣ်အိၣ်တဖုလီၤထီဘိန့ၣ်, ပတဲလီၤ ပဒုၣ်ပဒါအိၣ်မီၤစိရိၤတဖုလီၤ ပဒုၣ်ပဒါတအိၣ်ခံဖုသၢဖုဘၣ်. ပမ့ၢ်တဲတၢ်ဟီဒီး ဂၤလၢဒုၣ်ဒါအိၣ်ခံဖုဖုသၢဖုဖုလီၤဒီး က့ၤကွၢ်ဆိကမိၣ်ထံဒီး တကြၢးတဘၣ်ယံၤဘၣ်. တမ့ၢ်တၢ်လၢအဂ့ၤက့ၤဘၣ်. အဃိန့ၣ် ဘၣ်ဆိကမိၣ်ဝဲက့ၤမ့ၢ်ဧါ. တၢ်ဘၣ်ထဲလဲၣ်ကမၣ်ထဲလဲၣ်ဒီး ပအဲၣ်ဒိးတဲသးဒီပုၢ်ဒီဝဲၢ်ထံဖိကီၢ်ဖိသ့ၣ်တဖၣ်ဒီး ပဆၢထၢၣ်တဲသကိးလၢတၢ်ဃူတၢ်ဖိးအကျဲတဘျီတဘျီက့ၤ, ပအဲၣ်ဒိးထံၣ်သးလၢကညီဖိသ့ၣ်တဖၣ်ထိၣ်ဃူထိၣ်ဖိးလိာ်သး တဂၤလၢလီၢ်ကျဲတဂၤလၢသနၢၣ်ဒၣ်ဝဲ, အံၤလၢပအိၣ်လၢကီၢ်ချၢဒူၣ်အီၤဒီး အိၣ်လၢကီၢ်ချၢတဒူၣ်အီၤဒီးတမ့ၢ်ဘၣ်, အိၣ်လၢကီၢ်ချၢစှၤဒ်စှၤဂၤအီၤ, လၢတၢ်စံးတၢ်ကတိၤဒီးတၢ်ကစံၣ်တၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်န့ၣ်, အိၣ်ဒ့ခံအိၣ်ဒီဃီ ထီဒုၣ်ထီဒါလီၤက့ၤအသး ကတိၤဆါလီၤက့ၤအသးလၢ ကူၣ်သံကူၣ်ဟါမၢ်လီၤက့ၤသး တမ့ၢ်တၢ်လၢအကဲဘျုးလၢပဂီၢ်တအိၣ်ဘၣ်. ပကွၢ်ကလုာ်တသးခုဘၣ်. ပှၤလၢအသးခုန့ၣ်မ့ၢ်ဝဲပဒုၣ်ပဒါလီၤ. ပှၤလၢအသးအုးန့ၣ်မ့ၢ်ဝဲဒၣ်ပပှၤကလုာ်လီၤ. ဘၣ်နၢ်ပၢၢ်သးယဲန့ၣ် သုကနၢ်ဟူဘၣ်လီၤ လၢသုးက့လွံၢ်တခီပၤလၢအပူၤကွံာ် ပိာ်ကၠါမီၤသ့ၣ်ဖှဲး KNLA တၢ်ထူၣ်ဖျဲးသုးမုၢ်ဒိၣ်, အဝဲန့ၣ်ဘၣ်ဃးလၢ သုးမုၢ်ဒိၣ်တခီပၤ ခဲခဲအံၤန့ၣ် သုကနၢ်ဟူဘၣ်လၢ KNDO သ့ၣ်တဖၣ်ဒီး အဃိန့ၣ် ခါဆူမဲာ်ညါန့ၣ် ပတအဲၣ်ဒိးပာ်ဖျါတၢ်ခဲလၢာ်ခဲဆ့ဘၣ်. ပတအဲၣ်ဒိးဒုးသးခုဝဲဒၣ်ပဒုၣ်ပဒါဘၣ်. ပတအဲၣ်ဒိးဒုးသ့ၣ်ညါဝဲဒၣ်ပဒုၣ်ပဒါတၢ်ခူသူၣ်သ့ၣ်တဖၣ်ဘၣ်. အဃိန့ၣ် ပတဲန့ၣ် သုဒွးဘၣ်လီၤမ့ၢ်ဧါ. ပခိၣ်ပနၢ်ပသုးမုၢ်သံၣ်ဘိတၢ်ဖံးတၢ်မၤန့ၣ် မၤကစုအီၣ်ကစုဝဲလီၤ. အမ့ၢ်တဲလၢ ဒုးတၢ်နံၣ် 60 ဧါ 70 ဧါ တဘၣ်နီတမံၤဘၣ်. တၢ်ဒုးန့ၣ် အိၣ်ဝဲနံၣ်ဒီကယၤအိၣ်ခဲလၢာ်လီၤ. ဘၣ်ဆိကမိၣ် ဘၣ်နီတမံၤဘၣ် လိၣ်လၢတၢ်ဃူတၢ်ဖိး တၢ်အဲၣ်တၢ်ကွံ ပဘၣ်ဂဲၤဆၢထၢၣ်သကိးလီၤခဲအံၤန့ၣ် အဃိန့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ်ကိးဒ်ဒီး ခါဆူမဲာ်ညါဒီး ပလိၣ်ဘၣ်တၢ်ဃူတၢ်ဖိး ယတဲသကိးဝဲလၢတၢ်အဲၣ်တၢ်ကွံဒီးတၢ်နၢ်ပၢၢ် တဂၤဒီးတဂၤဒီး ဟ့ၣ်ကူၣ်ဟ့ၣ်ဖးလီၤကွၢ်သး, တၢ်သူၣ်က့ၣ်သးက့ၤ တၢ်သူၣ်ဆါသးဆါသ့ၣ်တဖၣ်န့ၣ် မ်ပကတုာ်ကွံာ်ဘၣ်က့ၤ, တၢ်သူၣ်က့ၣ်သးက့ၤ တၢ်သူၣ်ဆါသးဆါမ့ၢ်အိၣ်လၢပသူၣ်ကုၢ်သးလဲဒီးယဲန့ၣ် ပမၤနၢၤတသ့နီတဘျီဘၣ်. ပကိးသးလၢပှၤခရံာ်ဖိ ပတၢ်ဖံးတၢ်မၤ ပတၢ်ပာ်သူၣ်ပာ်သး ဒီးပတၢ်စံးတၢ်ကတိၤဒီး ပတၢ်လဲၤတၢ်က့ၤန့ၣ် တလီၤဂာ်ဒ်သိးပှၤခရံာ်ဖိအတၢ်အိၣ်မူဂ့ၤဘၣ်. ပတဲသ့ပတဲဘူးလီၤ. အဃိန့ၣ် ပဘၣ်ဆိကမိၣ်ထံလီၤက့ၤပသး တၢ်ဂ့ၢ်ဝဲနီၣ်ဂံၢ်တၢတထံၣ်န့ၣ် တၢ်လၢအရ့ဒိၣ်တမံၤဒီး ထီဘိဒီး ပတဲလီၤဂီၤဆၢထၢၣ်သကိးဝဲမး လၢတၢ်အဲၣ်တၢ်ကွံတၢ်ဃူတၢ်ဖိးဒီးတၢ်နၢ်ပၢၢ်လိာ်သးသ့ၣ်တဖၣ် သုတဘၣ်ထီဒုၣ်ထီဒါလီၤကွၢ်သးတဂ့ၤ. ပကဆီၣ်ဖျိးဝဲပဒုၣ်ပဒါမီၤစိရိၤ လၢအဆီၣ်တံၢ်မၤနၢၤပှၤ, မၤတရီတပါပပှၤကလုာ်, မၤသံမၤပှၢ်ပပှၤကလုာ်, ဝံၤန့ၣ်ပဟီၣ်ခိၣ်ကပံာ်, ဝံၤန့ၣ်ပတၢ်လီၢ်တၢ်ကျဲ, ပဘၣ်ဆိကမိၣ်တၢ်သ့ၣ်တဖၣ်န့ၣ်လီၤ. အဃိန့ၣ် ပလိၣ်ဘၣ်တၢ်ဃူတၢ်ဖိးတပှၢ်ကတၢၢ်လီၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နီၤ. တလီၤကီအိၣ်လၢတဖိတလိၣ်တဒုဘၣ်, တဒုဘၣ် ပလီၤကီလၢပပှၤကလုာ်ကညီဖိသ့ၣ်တဖၣ်အိၣ်ဒီးတၢ်ဃူတၢ်ဖိးဒီးတၢ်အဲၣ်တၢ်ကွံဒီးတၢ်နၢ်ပၢၢ်လိာ်သး, ပကဂဲၤဆၢထၢၣ်သကိးဝဲဒၣ်တၢ်သူၣ်တဖျၢၣ်ဃီသးတဖျၢၣ်ဃီ, ပကထိၣ်ဃူထိၣ်ဖိးလီၤကွဲးက့ၤကွၢ်ပသး တၢ်ကတိၤထီဒုၣ်ထီဒါဒီးတၢ်ကတိၤတဲဆါန့ၣ်ရၤမးလံ. ပှၤကညီဒီးမ့ၢ်တဂ့ၤခဲလၢာ်ဘၣ်ဒီးကဂ့ၤလၢအလီၢ်အကျဲသနၢၣ်ဒီးကမၤဂ့ၤ